နံၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တနံၤညါအံၤ အဝဲဒၣ်ဟဲလီၤတဲပၠးဒီပုၢ်ဒီဝဲၢ်အဂ့ၢ်ဂီၤအူတၢ်ကစီၣ်တခါ လၢတၢ်ကဲထီၣ်သးနီၤ ခဲကဲလၢရၤမတံအဝ့ၢ်ပူၤ, ဒီးယဆိကမိၣ်ဒီပုၢ်ဒီဝဲၢ်တနီၤနီၤလၢအိၣ်လၢဖဲဖဲန့ၣ် ကသ့ၣ်ညါထွဲတၢ်ဂ့ၢ်တၢ်ကျိၤဝဲလံ တၢ်ကဲထီၣ်သးဝဲအံၤန့ၣ် လၢကညီကီၢ်တပၤန့ၣ် လၢမ့ၢ်ကဲထီၣ်သးလၢဟါလီၤခီ 7 နၣ်ရံၣ်လံ. တနံၤညါအံၤ တၢ်ကစီၣ်လၢခိၣ်တီန့ၣ်မ့ၢ်ဝဲဒၣ်နီၤ မ့ၣ်ပိၢ်ပိၢ်ဖးထီၣ်ဝဲဒၣ်ဖဲရၤမတံအဝ့ၢ်ပူၤ တၢ်လီၢ်ခံတီၤ ဒီးတၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအီၤဒီး တၢ်တသ့ၣ်ညါလီၤတံၢ်ဒံးဘၣ်နီၤ. အဃိန့ၣ် မ့ၢ်ဒၣ်တၢ်ကစီၣ်လၢအဖုၣ်ဒီး တၢ်ဂ့ၢ်တၢ်ကျိၤလၢတၢ်ကဲထီၣ်သးခီၣ်ထံးခီၣ်ဘိအီၤဒ်န့ၣ် တနံၤညါပနုာ်လီၤကွၢ်ဝဲဒၣ်လၢရၤမတံတၢ်ကစီၣ်ဝဲၤကျိၤ ပှၤတိစၢၤမၤစၢၤတၢ်အဖွဲ့ကရူၢ်ပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤအဂ့ၢ်အကျိၤန့ၣ်လီၤ. အဝဲဒၣ်တၢ်လီၢ်န့ၣ်ကဲထီၣ်သးဒ်အံၤနီၤ, လါအီးကထိဘၢၣ် 15 သီ 2022 နံၣ် ကီၢ်သူလ့ၤတၢ်ပၢဟီၣ်ကဝီၤရၤမတံဝ့ၢ် မ့ၣ်ပိၢ်ပိၢ်ဖးထီၣ်လၢသိလ့ၣ်အဖီခိၣ်လၢတၢ်ဒိးတံၢ်ဃာ်ဝဲဒၣ်အဝဲအဃိ မ့ၣ်ပိၢ်ပိၢ်ဖးထီၣ်ဝဲဒၣ်ဖဲတိၤနီၣ်ဂံၢ် 1 တၢ်ဂ့ၢ်တၢ်ကျိၤန့ၣ်လီၤ. ရၤမတံတိၤလၢအစၢဃီၤအသးလၢကီၢ်ကၠီၣ်တဲၣ်လၢ ယိၤကီၢ်ဒီးကညီကီၢ်အဘၢၣ်စၢၤဖဲဖဲန့ၣ် တိၤနီၣ်ဂံၢ် 1 တဘိအခီၣ်ထံးလၢ အဝဲဒၣ်ကညီကီၢ်တကပၤ တိၤခီၣ်ထံးလိၤလိၤဖဲန့ၣ် တနံၤတဟါညါအံၤ ဟါလီၤခီ 7 နၣ်ရံၣ် လၢကညီကီၢ်တကပၤလၢအမ့ၢ်ဝဲလါအီးကထိဘၢၣ် 15 သီနံၤန့ၣ် မ့ၣ်ပိၢ်တဖျၢၣ်လၢတၢ်ဒိးတံၢ်ဃာ်ဝဲဒၣ်လၢသိလ့ၣ်အလိၤပိၢ်ဖးထီၣ်ဝဲဖဲန့ၣ်သတူၢ်ကလာ်ဒီး သ့ၣ်ညါဘၣ်လၢမ့ၣ်ပိၢ်လၢရဲၣ်လီၤသးလၢကပာ်ပနီၣ်လီၢ်သ့ၣ်တဖၣ် ဟးဂီၤဝဲဒၣ်ယဲၢ်ခိၣ်တုၤလၢနွံခိၣ် ဒီးဘၣ်ဒိဘၣ်ထံးဃ့ဝဲဒၣ်တၢ်သူၣ်ထီၣ်သ့ၣ်တဖၣ် အကပိာ်ကပၤမ့ၣ်အူသ့ၣ်တဖၣ်အူထီၣ်ကဲၤထီၣ်ဖဲန့ၣ်အဃိသတးဒီး ပှၤတိစၢၤမၤစၢၤတၢ်ကရူၢ်လၢ ဘၣ်ဃးဝဲတၢ်မၤသံမ့ၣ်အူ မ့ၢ်ဂ့ၤ လၢအမ့ၢ်ဝဲဒၣ် ကယ်ဆယ်ရေးအဖွဲ့တဖၣ်န့ၣ်မ့ၢ်နီၤ လၢပှၤလဲၤမၤစၢၤတဖၣ်န့ၣ် လဲၤဃီၤဝဲဒၣ်ဒီး ခဲအံၤဆၢကတီၢ်န့ၣ် မ့ၢ်လၢတၢ်ဖံးတၢ်မၤဘံဘူဒံးအဃိ တၢ်ဃုထၢဝဲဒၣ်တၢ်ပှၤသံဘၣ်ဒိ မ့ၢ်တၢ်ဘၣ်ဒိဘၣ်ထံးထဲလဲၣ် တၢ်သံတၢ်ပှၢ်အိၣ်ထဲလဲၣ်န့ၣ် တၢ်တသ့ၣ်ညါလီၤတံၢ်ဝဲဒံးဘၣ်. သနာ်က့ဖဲဟီၣ်ကဝီၤဝဲန့ၣ် တၢ်ပိၢ်ထီၣ်ဝဲဒၣ်ဝံၤ 5 မံးနံးဝံၤအလီၢ်ခံဒီး ပသ့ၣ်ညါဘၣ်ဝဲဒၣ်လၢ ရၤမတံဝ့ၢ်ပူၤလၢအမ့ၢ်ဝဲဒၣ် တဲဝဲဒၣ်လၢ အဝဲဒၣ် ပယ့ၣ်နီၣ် တၢ်ဆါတၢ်ပှ့ၤအလီၢ် အလီၢ်ခံတတီၤဟီထဲတဖျၢၣ်အကပၤန့ၣ် မ့ၣ်ပိၢ်က့ၤပိၢ်ဖးထီၣ်ကဒီးဝဲဖဲန့ၣ်တဖျၢၣ်အဃိသတးဒီး အသ့ၣ်ဘၣ်လဲၤလူၤကွၢ်ကဒီးဝဲခဲခဲအံၤ လၢတၢ်ဂ့ၢ်တၢ်ကျိၤဝဲန့ၣ်အဖီခိၣ်ဒီး မ့ၢ်တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအိၣ်ထဲလဲၣ်ဒီး တၢ်ပာ်နီၣ်ပာ်ဂၢၢ်ပာ်ကျၢၤဝဲဒၣ် တသ့ဝဲဒၣ်မုၢ်မုၢ်နီၢ်နီၢ်ဒံးဘၣ်န့ၣ် ရၤမတံပှၤမၤဝဲဆှၢတၢ်ဝဲၤကျိၤဒီးဟီၣ်ကဝီၤပှၤအိၣ်ထူလံၤဖဲန့ၣ်တဖၣ်စံးဘၣ်ဝဲဒၣ် အဝဲဒၣ်ရၤမတံတၢ်ကစီၣ်ဝဲၤကျိၤသ့ၣ်တဖၣ်န့ၣ်လီၤ. တနံၤညါပသ့ၣ်ညါဘၣ်ဝဲဒၣ်လၢရၤမတံဝ့ၢ်ပူၤမ့ၣ်ပိၢ်ပိၢ်ဖးထီၣ် ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်လၢတၢ်ဂ့ၢ်တၢ်ကျိၤမနုၤလဲၣ် လၢအပူၤကွံာ်စ့ၢ်ကီးမ့ၣ်ပိၢ်ပိၢ်ဖးထီၣ်ဝဲတၢ်လီၢ်ဟီၣ်ကဝီၤဝဲန့ၣ် တလီၢ်လီၢ်ဖဲမီၤစိရိၤအသုး ဒီး BGF သ့ၣ်တဖၣ်အိၣ်ဆီလီၤဝဲတၢ်သမံသမိးဒၢးအလီၢ်တၢ်မၤပိၢ်ဖးထီၣ် လၢမဟါကတနွံပသ့ၣ်ညါစ့ၢ်ကီးဝဲဒၣ်လၢ တၢ်လဲၤခးဝဲဒၣ်စ့ၢ်ကီးအဝဲဒၣ် ပဒီမိၢ်ဝၤခံဂၤလၢထီၣ်အဝဲဆီၣ်ထွဲဒၣ်သုးမီၤစိရိၤ အကရူၢ်ဒီးဘၣ်သံဝဲဒၣ်အမါဖိဒိၣ်ခွါတဂၤ ဒီးအဝဲဖဲကျးပူၤ ဒီးတနံၤညါအံၤစ့ၢ်ကီးလါအီးကထိဘၢၣ်ထီၣ်ဝဲဒၣ် 15 သီ 2022 နံၣ် ဟါလီၤခီ 7 နၣ်ရံၣ်အဆၢကတီၢ်စ့ၢ်ကီး မ့ၣ်ပိၢ်ပိၢ်ဖးထီၣ်ကဒီးဝဲဒၣ်ဖဲရၤမတံအဝ့ၢ်ပူၤ တၢ်လီၢ်ခံတီၤဒီး တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအီၤဒ်န့ၣ် တၢ်တသ့ၣ်ညါလီၤတံၢ်ဒံးဘၣ်. ဃိထံဒီးတၢ်ကဃုသ့ၣ်ညါလီၤတံၢ်ဝဲအဃိသတးဒီး တၢ်ကစီၣ်မ့ၢ်လီၤတံၢ်လီၤဆဲးကဒီးသဝီတဝီ ဒီးခဲမဟါဒီးယကပာ်ဖျါန့ၢ်ကဒါဒီပုၢ်ဒီဝဲၢ်လၢတၢ်ကစီၣ်ပိာ်ထွဲထီၣ်သးလၢကဲထီၣ်သးလၢကညီကီၢ်တၢ်ပၢဟီၣ်ကဝီၤ ကီၢ်သူလ့ၤတၢ်ပၢဟီၣ်ကဝီၤလၢရၤမတံဝ့ၢ်ပူၤ တိၤနီၣ်ဂံၢ် 1 လၢစၢဃီၤသးလၢကီၢ်ဆၢၣ်မဲာ်လိာ်သးဒီးကီၢ်ကၠီၣ်တဲၣ်ဒီးကီၢ်သူလ့ၤ လၢအမ့ၢ်ဝဲဒၣ်ရၤမတံအတိၤလၢ အဝဲကညီကီၢ်တကပၤန့ၣ်လီၤ. အဃိန့ၣ် တၢ်ကစီၣ်ဒုးကမ့ၢ်ဒၣ်ထဲလီၤဒီပုၢ်ဒီဝဲၢ်မ့ၢ်နီၤ, တၢ်ကစီၣ်ဒုးကမ့ၢ်ဒၣ်တၢ်လၢအဖုၣ်လီၤ. အဝဲအထီဒုးတအိၣ်ဘၣ်. အဃိသတးဒီးတၢ်ဂ့ၢ်တၢ်ကျိၤမ့ၢ်လီၤတိၢ်လီၤဆီဒိၣ်ဒိၣ်မုၢ်မုၢ် လၢအဝဲဒၣ်ခဲမဟါတၢ်ပိာ်ထွဲထီၣ်သးမ့ၢ်အိၣ်လၢခံ တၢ်သမံသမိးမ့ၢ်လီၤတံၢ်လီၤဆဲးဒီး ပမ့ၢ်ဒိးန့ၢ်ဘၣ်က့ၤတၢ်ကစီၣ်အထိးနၢ်သ့ၣ်တဖၣ်ဒီးကတဲပၠးက့ၤဝဲဒၣ်ဒီပုၢ်ဒီဝဲၢ်သ့ၣ်တဖၣ်လၢတၢ်ကဲထီၣ်သး ဒီးတၢ်ဘၣ်ဒိဘၣ်ထံးဒ်မ့ၢ်ဟဲကဲသးဒ်လဲၣ် တၢ်သံတၢ်ပှၢ်န့ၣ်ကဲဒ်လဲၣ် ခဲခီဖျိလၢဂ့ၢ်ဂီၢ်အူဒံးအဃိသတးဒီး တၢ်ဃုထံသမံသမိးဒီး ခဲလၢကညီကီၢ်တပၤတုၤဝဲဒၣ်လၢဖးဖီမုၢ်အဆၢကတီၢ် မ့ၢ်လၢပအိၣ်ဖဲမုၢ်ထူၣ်ဒီးကီၢ်တနီၤနီၤ လၢကမ့ၢ်ဝဲဒၣ်ဂီၤလၢအဂ့ၤ. အဃိန့ၣ် တၢ်ဘျုးကိးဂၤဒဲးဒီပုၢ်ဒီဝဲၢ်သ့ၣ်ကိးဂၤဒဲးနီၤ, ဂီၤလၢဟါလၢအံၤနံၤလၢကိးဂၤဒဲး, တၢ်ကစီၣ်ဝဲမ့ၢ်တၢ်ကစီၣ်လၢအဖုၣ်န့ၣ်လီၤ. တၢ်ဘျုးကိးဂၤဒဲးနီၤ.